အံၤန့ၣ် ပကဖးဒိကနၣ်လံာ်စီဆှံတတီၤ ဒ်သရၣ်မုၣ်ဃုထၢဃာ်ဝဲအသိးန့ၣ်လီၤ. ဖျါဖဲ 2 ကရံၣ်သူး အဆၢဒိၣ် 3 အဆၢဖိ 2 ဒီး 3, 2 ကရံၣ်သူး အဆၢဒိၣ် 3 အဆၢဖိ 2 ဒီး 3, သုဝဲသ့ၣ် သုမ့ၢ်ပလံာ်ကွဲးအသးလၢပသးအလိၤ, ဒီးပှၤကညီသ့ၣ်ညါဝဲဒီးဖးဝဲခဲလၢာ်လီၤ. သုအိၣ်ဖျါလၢသုမ့ၢ်ခရံာ်အလံာ်လၢပမၤအီၤ, အိၣ်ကွဲးအသးလၢကသံၣ်ထံတမ့ၢ်ဘၣ်, မ့ၢ်လၢယွၤလၢအမူဝဲတဂၤန့ၣ်အသး, လၢလၢၢ်ဘ့ၣ်ဘၣ်အလိၤတမ့ၢ်ဘၣ်, မ့ၢ်လၢသးအဖံးညၣ်ဘ့ၣ်ဘၣ်အလိၤလီၤ. အစိရိၤဒိၣ်အါန့ၣ် စံးဘျုးဘၣ်က့ၤကစၢ်ယွၤလၢပာ်မူဒံးပှၤအဃိ, ပဟဲဘူၣ်ထီၣ်ဘါထီၣ်ဘၣ်ကစၢ်ယွၤ, မ့တမ့ၢ်လၢကစၢ်ယွၤပာ်မူဒံးပှၤန့ၣ်ဒီး, တမ့ၢ်လၢပကဟဲတူၢ်ဘၣ်ဝဲဒၣ်တၢ်လၢတတီၤဘၣ်, တကးဒံးဘၣ် တမ့ၢ်လၢပကထံၣ်လိာ်စ့ၢ်ကီးပသးဘၣ်န့ၣ်လီၤ. အဃိသတးန့ၣ်ဒီး စံးဘျုးဘၣ်က့ၤကစၢ်ဘျုးဖှိၣ်ဒိၣ်နီၢ်မးန့ၣ်လီၤ. ဒီးအဆိကတၢၢ်န့ၣ် သးအိၣ်ဆၢဂ့ၤဆၢဝါလိာ်ပသးလၢဂီၤလၢအဂ့ၤကိးဒံနီၢ်ဒဲးန့ၣ်လီၤ. တၢ်ဘျုး, မ်ယွၤလၢမူဝဲတဂၤအဘျုးဖှိၣ်ထူးတီၤတၢ်ဆိၣ်ဂ့ၤန့ၣ် ကလီၤဘၣ်လၢသုလိၤတထူၣ်တတီၤန့ၣ် မ့ၢ်တၢ်ဆၢဂ့ၤဆၢဝါဆိၣ်ဂ့ၤဒၣ်န့ၣ်လီၤ. တဂီၤညါအံၤန့ၣ် ဒ်သိးပမံဒီးပမံဘၣ်ဝဲမူမူခိၣ်ခိၣ်အသိးန့ၣ် တဂီၤညါအံၤန့ၣ် ပကသုးဘူးပသးဆူကစၢ်ယွၤအအိၣ်ဒီး ပကဟံးန့ၢ်သကိးသးတၢ်ဂံၢ်တၢ်ဘါ လၢမ့ၢ်ကပှၤပၢၤလီၢ်ဆ့ၣ်နီၤဖးဖျါဝဲဒၣ်လံာ်စီဆှံအသိး, ဖျါဖဲ 2 ကရံၣ်သူး အဆၢဒိၣ် 3 အဆၢဖိ 2, 3 ဘၣ်နီၤ, လံာ်စီဆှံတဆၢအံၤန့ၣ် ပမ့ၢ်ဖးဝဲဒၣ်န့ၣ် ပသ့ၣ်ညါဝဲဒၣ်န့ၣ်လီၤဘၣ်နီၤ. မ့ၢ်ဝဲဒၣ်လံာ်စီဆှံတဆၢလၢမ့ၢ်တၢ်မနုၤလဲၣ်န့ၣ် ပသ့ၣ်ညါဝဲဒၣ်ခဲလၢာ်ခဲဆ့လီၤ. ဘၣ်ဆၣ်သနာ်က့န့ၣ် ဂီၤဒီးဆၢကတီၢ်ညါအံၤန့ၣ် ယအဲၣ်ဒိးဒုးသ့ၣ်နီၣ်လီၤက့ၤပသးန့ၣ်လီၤ. ဒီးပမ့ၢ်ကွၢ်က့ၤဝဲဒၣ်လၢလံာ်စီဆှံတဆၢအံၤန့ၣ် မ့ၢ်ဝဲဒၣ်လၢမ့ၢ်စီၤပီလူးကွဲးဝဲဒၣ် လံာ်ပရၢခံဘ့ၣ်တဘ့ၣ်ဆူပှၤကရံၣ်သူးဖိသ့ၣ်တဖၣ်အအိၣ်န့ၣ်လီၤ. ဘၣ်မနုၤအဃိအဝဲန့ၣ် ဘၣ်ကွဲးဝဲဒၣ်လၢ လံာ်ပရၢတဘ့ၣ်လဲၣ်န့ၣ် ဖဲန့ၣ်အဆၢကတီၢ်န့ၣ် အိၣ်ဖျါဝဲဒၣ်လၢ ပှၤကရံၣ်သူးတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် အဝဲသ့ၣ်န့ၣ် ထီဒါဝဲဒၣ်စီၤပီလူး ထီဒါဝဲဒၣ်စီၤပီလူးဆူၣ်ဆူၣ်ကလဲာ်န့ၣ်လီၤ. ဘၣ်ဆၣ်သနာ်က့န့ၣ် စီၤပီလူးန့ၣ် ပာ်ဖျါက့ၤဝဲဒၣ်လၢမ့ၢ်အတၢ်ဆၢမုၢ်လၢ်သ့ၣ်တဖၣ် အဒိၣ်အအါလၢမ့ၢ်အကဒိးန့ၢ်ဘၣ်က့ၤတၢ်မၤဃူမၤဖိး ဒီးကဒိးန့ၢ်ဘၣ်က့ၤတၢ်မၤဃူမၤဖိးက့ၤလၢမ့ၢ်တၢ်အိၣ်ဖှိၣ်ဖိတဖၣ်, ဒီးဒ်အတၢ်ဆၢမုၢ်လၢ်အသိးန့ၣ် ဘၣ်တၢ်မၤလၢထီၣ်ပှဲၤထီၣ်န့ၣ် အဝဲန့ၣ်ပာ်ဖျါထီၣ်ဝဲဒၣ်လၢမ့ၢ် အတၢ်သူၣ်ဖှံသးဖှံ ဒီးအဒိၣ်အအါန့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. လံာ်ပရၢတဘ့ၣ်န့ၣ် ပမ့ၢ်ဖးဝဲဒၣ်န့ၣ် အဆိကတၢၢ်တတီၤန့ၣ် အဝဲန့ၣ်ပာ်ဖျါဝဲဒၣ်လၢ စီၤပီလူးဒီးလၢပှၤကရံၣ်သူးတၢ်အိၣ်ဖှိၣ်ဖိသ့ၣ်တဖၣ် အတၢ်ရ့လိာ်ဘၣ်ထွဲလိာ်အသးန့ၣ် ပကထံၣ်ဘၣ်ဝဲဒၣ်, ဒီးအလီၢ်ခံန့ၣ် ပမ့ၢ်ဆဲးဖးဝဲဒၣ်န့ၣ် ပကသ့ၣ်ညါဘၣ်အီၤလၢမ့ၢ် စီၤပီလူးန့ၣ် တဲနၢ်ပၢၢ်ဝဲဒၣ်လၢ ပှၤတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် ဘၣ်မနုၤအဃိန့ၣ် အဝဲန့ၣ်ဘၣ်စံးဆၢက့ၤ တၢ်ဆူၣ်ဆူၣ်ကိၢ်ကိၢ်လဲၣ်န့ၣ် အဝဲန့ၣ်မ့ၢ်ဝဲဒၣ်လၢဒုးအိၣ်ထီၣ်တၢ်ပီၢ်ယၢ်လီၤက့ၤသး, ဒီးဒုးအိၣ်ထီၣ်တၢ်မၤဃူမၤဖိး ဒီးတၢ်မၤလိာ်ဖိးဒ့က့ၤအသးအဃိန့ၣ်လီၤ. အဃိသတးန့ၣ်ဒီး တဂီၤညါအံၤန့ၣ် ယပာ်လီၤယဲဒၣ်တၢ်ဂ့ၢ်အခိၣ်တီန့ၣ် မ့ၢ်ဝဲဒၣ်လၢ ပှၤခရံာ်ဖိအတၢ်အိၣ်မူမ့ၢ်လံာ်တဘ့ၣ်, ပှၤခရံာ်ဖိအတၢ်အိၣ်မူမ့ၢ်လံာ်တဘ့ၣ်န့ၣ်လီၤ. ပမ့ၢ်တဲဝဲဒၣ်လၢလံာ်န့ၣ်, လံာ်န့ၣ်ကအိၣ်ဝဲဒၣ်ကလုာ်ကလုာ်အမျိုးမျိုးလီၤ. ဒီးနမ့ၢ်ဖးဝဲဒၣ်လံာ်အခါန့ၣ် လံာ်လၢကမၤသးခုနၤကအိၣ်ဝဲဒၣ်, ဒီးလံာ်လၢကမၤသးအုးနၤကအိၣ်ဝဲဒၣ်န့ၣ်လီၤ. ခဲအံၤန့ၣ် ပထီၣ်ကၠိအဆၢကတီၢ်အသးန့ၣ်ဒီး တဘျီတခီၣ်န့ၣ်ဒုး ပသကိးတဂီၤန့ၣ် ပတဲလိာ်ကွဲလိာ်ပသးဘၣ်နီၤ. နမ့ၢ်တမံဘၣ်န့ၣ်ဘၣ်နီၤ, နမ့ၢ်အဲၣ်ဒိးမံဘၣ်ဆၣ်သနာ်က့န့ၣ် နမ့ၢ်မံတန့ၢ်န့ၣ်ဘၣ်နီၤ, ဖးစၢ်ဂီၤလံာ်လီၤ, ဖးစၢ်ဂီၤလံာ်စီဆှံဘၣ်နီၤ. နမ့ၢ်ဖးလံာ်စီဆှံ နမ့ၢ်ဖးဖးန့ၣ်ဒုး လံာ်မဲာ်ဖျၢၣ်သ့ၣ်တဖၣ်ကဟါမၢ်ဒီး နမဲာ်ချံန့ၣ်ကဘံၣ်ဘၣ်သးဒီး နကမံမုာ်လီၤ, အိၣ်ဒၣ်ပဆါလိာ်ကွဲလိာ်ပသးလီၤဘၣ်နီၤ. ဘၣ်ဆၣ်သနာ်က့န့ၣ် ဖဲလံာ်စီဆှံတဆၢအံၤပူၤန့ၣ် စီၤပီလူးန့ၣ်တဲဝဲဒၣ် ပဝဲနၤယၤပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် ပမ့ၢ်ဝဲဒၣ်လၢမ့ၢ်ယွၤပှၤအုၣ်သးသ့ၣ်တဖၣ်န့ၣ်လီၤ. ဒီးပမ့ၢ်ဝဲဒၣ်စ့ၢ်ကီး လံာ်တဘ့ၣ်လၢမ့ၢ်ပှၤခဲလၢာ်ဖးဝဲဒၣ်န့ၣ်လီၤ. အဃိသတးန့ၣ်ဒီး ယအဲၣ်ဒိးတဲဝဲဒၣ်လၢတၢ်တဲတယုၢ်ဘၣ်နီၤ, တၢ်တဲအိၣ်ဝဲဒၣ်တယုၢ်န့ၣ်လီၤ. ဒီးတဘျီန့ၣ် ပှၤအိၣ်ဝဲဒၣ်တဂၤန့ၣ်လီၤ. ပှၤတဂၤန့ၣ် အမံၤမံၤန့ၣ်မ့ၢ်ဝဲဒၣ်လၢ အံၤလံန့ၣ်လီၤ. အဝဲန့ၣ်မ့ၢ်ဝဲဒၣ်လၢ ပှၤကွၢ်ထွဲဖီကရၢၢ်တဂၤန့ၣ်လီၤ. ဒီးအဝဲန့ၣ်သူၣ်ဝဲဒၣ်ဖီဒီး မၤအိၣ်ထီၣ်ဝဲဒၣ်ဖီကရၢၢ်ဖဲသဝီအခၢၣ်သးလိၤလိၤန့ၣ်လီၤ. ဒီးအဝဲအဖီကရၢၢ်န့ၣ် တလီၤဂာ်ဒ်သိးပှၤဖီကရၢၢ်ဘၣ်. မ့ၢ်ဝဲဒၣ်ဖီကရၢၢ်လီၤဆီတခါန့ၣ်လီၤ. လီၤဆီဒ်လဲၣ်န့ၣ် အဝဲန့ၣ်သူၣ်ဝဲဒၣ်ဖီခံမျိုးန့ၣ်လီၤ. ဒီးဖီခံမျိုးန့ၣ် မ့ၢ်ဝဲဒၣ်တၢ်မနုၤဖီလဲၣ်န့ၣ် မ့ၢ်ဝဲဒၣ်လၢ ဖီကွၢ်မုၢ်နီၤ, မ့ၢ်ဝဲဒၣ်ဖီကွၢ်မုၢ် ဖီဒီမုၢ်ဒီး ဒ်ဖီသ့ၣ်ခံ orchid မ့ၢ်နီၤ, ဖီသ့ၣ်ခံန့ၣ်လီၤ. သူၣ်ဝဲဒၣ်ဖီခံခါန့ၣ်လီၤ. ဒီးပမ့ၢ်ကွၢ်က့ၤဝဲဒၣ် တဆီတဆီန့ၣ် အဝဲသူၣ်ဝဲဒၣ်ဖီ စးထီၣ်သူၣ်ဝဲဒၣ်လၢ ဖီအိၣ်ဝဲဒၣ်အမုၢ်ဆံးဆံးဖိဒီး ဒီးဖီကွၢ်မုၢ်န့ၣ်ဘၣ်နီၤ အမုၢ်န့ၣ်ထီထီၣ်ဒိၣ်ထီၣ်ဝဲတဆီဘၣ်တဆီဒီး ဆၢကတီၢ်ဘၣ်လၢကဘၣ်ဖီထီၣ်န့ၣ် ဖီကွၢ်မုၢ်တဝီၤန့ၣ် ဖီထီၣ်ဝဲဒၣ်ဃံဃံလၤလၤဒိၣ်နီၢ်မးန့ၣ်လီၤ. ဒီးပှၤခဲလၢာ်န့ၣ် မ့ၢ်ခီဂာ်ဘၣ်ဝဲဒၣ်လၢဖီကရၢၢ်ဝဲအံၤန့ၣ် ထံၣ်ဘၣ်ဝဲဒၣ်လၢ ဖီကွၢ်မုၢ်ဝဲဒီးသူၣ်မံသးမုာ်သူၣ်ခုသးခုလီၤ. ဒီးကမျၢၢ်ခဲလၢာ်စ့ၢ်ကီးန့ၣ် ထံၣ်ဘၣ်ဝဲဒၣ်ဖီဝဲအံၤအဃိသတးန့ၣ်ဒီး ပအိၣ်ဖီဝဲအံၤန့ၣ် ဃံလၤဒိၣ်မးလဲၣ်ဒီး ဖီဝဲအံၤန့ၣ် ဘၣ်တၢ်စံးထီၣ်ပတြၢၤလၢပှၤကမျၢၢ်သ့ၣ်တဖၣ်အအိၣ်န့ၣ်လီၤ. ဒီးမ့ၢ်ဝဲဒၣ်ဖီလၢမ့ၢ်ဃ့ၢ်ပှၤလၢတၢ်သူၣ်ခုသးခုစ့ၢ်ကီးန့ၣ်လီၤ. ဒီးဖီဝဲအံၤန့ၣ် ပမ့ၢ်ကွၢ်က့ၤန့ၣ် အခီပညီန့ၣ်မ့ၢ်ဝဲဒၣ်လၢမ့ၢ် တၢ်အဲၣ်တၢ်ကွံဒီးတၢ်သးတီစ့ၢ်ကီးန့ၣ်လီၤ. မ့မ့ၢ်ပမ့ၢ်ကွၢ်က့ၤလၢဖီသ့ၣ်ခံန့ၣ် ဖီသ့ၣ်ခံန့ၣ်စ့ၢ်ကီး အဝဲန့ၣ် ပှၤတပာ်သူၣ်ပာ်သးအီၤဘၣ်. ဘၣ်မနုၤလဲၣ်န့ၣ် အဝဲန့ၣ်အိၣ်ဝဲဒၣ်လၢ သ့ၣ်အကဒုအဃိန့ၣ်လီၤ. ပှၤတထံၣ်ဘၣ်အီၤဘၣ်. ဘၣ်ဆၣ်သနာ်က့န့ၣ် အဝဲန့ၣ် ဖီထီၣ်ဝဲဒၣ်ဘှ့ဘှ့ၣ်ဘီၣ်ဘီၣ်ဖိ, ဖီထီၣ်ဝဲဒၣ်ဃံဃံလၤလၤဖိ, ဒီးအဝဲန့ၣ်အိၣ်ဒီးအတၢ်မ့ၢ်တၢ်, ဒီးအဝဲန့ၣ်အိၣ်ဒီးအတၢ်နၢမူန့ၣ်လီၤ. ဘၣ်ဆၣ်န့ၣ် ပှၤတထံၣ်ဘၣ်အီၤဘၣ်ဒီး ပှၤလၢအလဲၤနုာ်ဝဲဒၣ်လၢဖီကရၢၢ်ဝဲအံၤညါပူၤမး ပှၤထံၣ်ဘၣ်အီၤဝဲဒၣ်လၢ ဖီသ့ၣ်ခံဝဲအံၤအတၢ်ဃံတၢ်လၤ ဒီးအတၢ်နၢမူန့ၣ်လီၤ. ဒီးအိၣ်ယံာ်အိၣ်ယံာ်ဒီး ပှၤလၢအိၣ်ဝဲဒၣ်သဝီတဖျၢၣ်န့ၣ် ထံၣ်ဝဲဒၣ်ဖီကရၢၢ်ဝဲအံၤအိၣ်ယံာ်အိၣ်ယံာ်ဒီး အဝဲသ့ၣ်တဖၣ် ကိးဝဲဒၣ်ဖီကရၢၢ်ဝဲအံၤအမံၤလၢမ့ၢ် လံာ်တဖၣ်အဖီကရၢၢ် ဒီးဖီကရၢၢ်လၢအမူန့ၣ်လီၤ. ဘၣ်မနုၤအဃိ အဝဲသ့ၣ်ဘၣ်ကိးဝဲဒၣ်ဖီကရၢၢ်ဝဲအံၤလၢ ဖီကရၢၢ်လၢအမူလဲၣ်န့ၣ် ပှၤတဂၤဂၤန့ၣ် မ့ၢ်ခီဂာ်ဘၣ်ဝဲဒၣ်လၢဖီကရၢၢ်ဝဲအံၤန့ၣ်နီၤ, နမ့မ့ၢ်ပှၤလၢမ့ၢ်အသူၣ်ခုသးခုမ့ၢ်ဂ့ၤ, နမ့မ့ၢ်ပှၤလၢအသူၣ်အုးသးအုးမ့ၢ်ဂ့ၤ, ဒီးနမ့မ့ၢ်ပှၤလၢအကျဲဟါမၢ်တဂၤမ့ၢ်ဘၣ်နီၤ, ဒီးနမ့မ့ၢ်ပှၤလၢအတၢ်မုၢ်လၢ်တအိၣ်ဘၣ်, လီၤဂာ်ဒ်သိးနကျဲန့ၣ်ဟါမၢ်မ့ၢ်ဂ့ၤဘၣ်နီၤ, နမ့ၢ်ထံၣ်ဖီဝဲအံၤန့ၣ် ဖီဝဲအံၤသ့ၣ်တဖၣ်န့ၣ် လီၤဂာ်ဒ်သိးကတိၤတၢ်ဒီးနၤအဃိသတးန့ၣ်ဒီး အဝဲသ့ၣ်တဖၣ်ကိးဝဲဒၣ်လၢဖီကရၢၢ်လၢအမူန့ၣ်လီၤ. ခီဖျိဝဲဒၣ်လၢဖီကွၢ်မုၢ်သ့ၣ်တဖၣ်အဃိသတးန့ၣ်ဒီး ပှၤတနီၤနီၤန့ၣ် န့ၢ်ဘၣ်က့ၤဝဲဒၣ်လၢမ့ၢ် တၢ်ဂံၢ်တၢ်ဘါဒီးတၢ်သူၣ်ဒူသးဒူဒီး တနီၤနီၤန့ၣ် ခီဖျိဝဲဒၣ်လၢဖီသ့ၣ်ခံအဃိသတးန့ၣ်ဒီး အဝဲသ့ၣ်တဖၣ်န့ၣ် သူၣ်အုးသးအုးဘၣ်ဆၣ်သနာ်က့န့ၣ်ဒုး ကွၢ်ဝဲဒၣ်ဖီသ့ၣ်ခံဒီးန့ၢ်ဘၣ်က့ၤတၢ်သူၣ်ခုသးခု တၢ်သူၣ်မံသးမုာ်န့ၣ်အဃိလီၤ. ဒီးဘၣ်တနံၤန့ၣ် ပှၤလဲၤတၢ်ဖိတဂၤန့ၣ် လဲၤဝဲဒၣ်ဒီးခီဂာ်ဘၣ်ဝဲဒၣ်လၢဖီကရၢၢ်ဝဲအံၤဒီး ကွၢ်ထီၣ်ဝဲဒၣ်ဖီကရၢၢ်ဝဲအံၤဒီး လၢအသးညါပူၤန့ၣ်ဘၣ်နီၤ ပလၢၢ်ဘၣ်ဝဲဒၣ်ဒ်သိး ဘၣ်မနုၤဃိဖီကရၢၢ်ဝဲအံၤလီၤဆီနါလဲၣ်ဘၣ်နီၤ, ဘၣ်မနုၤဃိ ပှၤလၢအသူၣ်ဖီဝဲအံၤန့ၣ် ဘၣ်မနုၤဃိသူၣ်ဝဲဒၣ်ဖီခံခါလၢာ်လဲၣ်နီၤ, မ့ၢ်သူၣ်ဝဲဒၣ်လၢဖီတခါန့ၣ် ကဂ့ၤဒိၣ်မးလီၤ. ဆိကမိၣ်ဝဲဒၣ်ဒ်န့ၣ်ဒီး လဲၤတဲဝဲဒၣ်လၢမ့ၢ် ပှၤကွၢ်ထွဲဖီကရၢၢ်လၢအံၤလၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် အံၤလၣ်န့ၣ် က့ၤစံးဆၢက့ၤဝဲဒၣ်လၢမ့ၢ် လၢတၢ်နံၤကမှံအပူၤဘၣ်နီၤ. အဝဲန့ၣ်က့ၤစံးဆၢက့ၤဝဲဒၣ်လၢတၢ်နံၤကမှံအပူၤဒီး ဘၣ်မနုၤဃိယဘၣ်သူၣ်ဝဲဒၣ်ဖီခံခါစလၢာ်လဲၣ်န့ၣ် ပှၤကညီကိးဂၤဒဲးန့ၣ် လိၣ်ဘၣ်ဝဲဒၣ်လံာ်အကလုာ်ကလုာ်လီၤ. လိၣ်ဘၣ်ဝဲဒၣ်တၢ်အကလုာ်ကလုာ်လီၤ. တနီၤနီၤန့ၣ်ကလိၣ်ဘၣ်ဝဲဒၣ်ထဲတၢ်သူၣ်ဒူသးဒူလီၤ. ဒီးတနီၤနီၤန့ၣ်ကလိၣ်ဘၣ်ဝဲဒၣ်ထဲတၢ်အဘှ့ၣ်အဘီၣ်လီၤ. အဃိသတးန့ၣ်ဒီး ယဘၣ်သူၣ်ဝဲဒၣ်ဖီခံခါစလၢာ်န့ၣ်လီၤ. ဘၣ်ဆၣ်သနာ်က့န့ၣ် အံၤလၣ်န့ၣ် က့ၤတဲက့ၤဝဲဒၣ်လၢ ဖီခံခါစလၢာ်န့ၣ် လိၣ်ဘၣ်ဝဲဒၣ်တၢ်ကပီၤန့ၣ်လီၤ. ဖီကရၢၢ်အိၣ်ဝဲဒၣ်လၢ ဖီအိၣ်ဝဲဒၣ်လၢဖီကရၢၢ်ဝဲအံၤစ့ၢ်ကီး ဒ်န့ၣ်အသိးလီၤဘၣ်နီၤ. အဝဲသ့ၣ်တဖၣ်န့ၣ်အိၣ်ဒီးအတၢ်မ့ၢ်တၢ် ဒီးနဲၣ်ဖျါထီၣ်ဝဲဒၣ် လၢမ့ၢ်အတၢ်မ့ၢ်တၢ်သ့ၣ်တဖၣ် ဒီးဃ့ၢ်ဃ့ၢ်ဘါပှၤန့ၣ်လီၤ. ဒီးအံၤလၣ်န့ၣ်နီၤ က့ၤသံကွၢ်က့ၤဝဲဒၣ်လၢ ပှၤလဲၤတၢ်ဖိတဂၤ ဒီးက့ၤသံကွၢ်က့ၤဝဲဒၣ်ဒ်လဲၣ်န့ၣ် ကဲ မ့ၢ်စံးဒ်န့ၣ်န့ၣ်ဘၣ်နီၤ နၤန့ၣ်စ့ၢ်ကီးနမ့ၢ်လံာ်ဒ်လဲၣ်တကလုာ်လဲၣ်ဘၣ်နီၤ. က့ၤသံကွၢ်က့ၤဝဲဒၣ်လၢပှၤလဲၤတၢ်ဖိတဂၤဒီး ပှၤလဲၤတၢ်ဖိတဂၤန့ၣ် က့ၤစံးဆၢက့ၤဝဲဒၣ်တဘၣ်ဘၣ်ဘၣ်နီၤ. ဒီးအိၣ်ယံာ်အိၣ်ယံာ်ဒီး ဆ့ၣ်နီၤဒီးဆိကမိၣ်လီၤက့ၤအသးဘၣ်နီၤ. အံၤလၣ်န့ၣ် အဲၣ်ဒိးတဲဝဲဒၣ် တၢ်ကတိၤဝဲန့ၣ် အဲၣ်ဒိးတဲဝဲဒၣ်ဒ်အံၤလီၤန့ၣ် သ့ၣ်ညါဝဲဒၣ်ဒီး လဲၤဆူညါက့ၤဝဲဒၣ်လၢအတၢ်လဲၤကျဲန့ၣ်လီၤ. ပမ့ၢ်ကွၢ်က့ၤဝဲဒၣ်လၢတၢ်တဲတယုၢ်အံၤန့ၣ် ဒ်တၢ်တဲတယုၢ်အသိးန့ၣ်ဘၣ်နီၤ ပဝဲသ့ၣ်တဖၣ်န့ၣ် လၢပတၢ်ဒိၣ်ထီၣ်အပူၤန့ၣ် တဂၤဒီးတဂၤတဒ်သိးလိာ်အသးဘၣ်, တဂၤဒီးတဂၤပလီၢ်ပကျဲသနၢၣ်ဒၣ်ဝဲစုာ်စုာ်ဘၣ်နီၤ ပကကပီၤထီၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့န့ၣ်ဘၣ်နီၤ ဒ်သိးဖီကွၢ်မုၢ်မ့ၢ်ဂ့ၤ ဖီသ့ၣ်ခံမ့ၢ်ဂ့ၤဘၣ်နီၤ ပကနဲၣ်ဖျါဝဲဒၣ် ကစၢ်ခရံာ်အတၢ်အဲၣ်ဒီးအတၢ်ကပီၤအဂီၢ်န့ၣ် ပဝဲသ့ၣ်တဖၣ်န့ၣ် ဒ်စီၤပီလူးတဲဝဲဒၣ်အသိးန့ၣ်လီၤ. ပမ့ၢ်ဝဲဒၣ်လံာ်သ့ၣ်တဖၣ်လၢမ့ၢ်အမူဝဲန့ၣ်လီၤ. အဃိသတးန့ၣ်ဒီး လၢတၢ်ဂ့ၢ်အဖီခိၣ်န့ၣ် ဂီၤဒီးဆၢကတီၢ်နၣ်ရံၣ်ညါအံၤန့ၣ် ပကမၤလိသကိးဝဲဒၣ် တၢ်ဂ့ၢ်ဖိခံဘီန့ၣ်လီၤ. တၢ်ဂ့ၢ်ဖိတၢတဘီန့ၣ် မ့ၢ်ဝဲဒၣ်လၢ ပမ့ၢ်ဝဲဒၣ်လံာ်ပရၢလၢအမူန့ၣ်လီၤ. ပမ့ၢ်ဝဲဒၣ်လံာ်ပရၢလၢအမူန့ၣ်လီၤ. 2 ကရံၣ်သူး အဆၢဒိၣ် 3 အဆၢဖိ 3 ပူၤန့ၣ် တဲဝဲဒၣ်လၢ သုမ့ၢ်ခရံာ်အလံာ်လၢပမၤအီၤ အိၣ်ကွဲးအသးလၢကသံၣ်ထံတမ့ၢ်ဘၣ်, မ့ၢ်လၢယွၤလၢမူဝဲတဂၤန့ၣ်အသးနီၤ. စီၤပီလူးန့ၣ် ကွဲးဝဲဒၣ်လံာ်ဝဲအံၤန့ၣ် မ့ၢ်ဝဲဒၣ်န့ၣ်လီၤ. ပဝဲသ့ၣ်တဖၣ်န့ၣ် မ့ၢ်ဝဲဒၣ်လၢကစၢ်ယွၤအတၢ်ဘၣ်တ့, ဒီးမ့ၢ်ဝဲဒၣ်လၢကစၢ်ယွၤပှၤအုၣ်သးသ့ၣ်တဖၣ်အဃိသတးန့ၣ်ဒီး အလီၢ်အိၣ်လၢပကဘၣ်တ့ဝဲဒၣ်ကစၢ်ယ့ၣ်ၡူးခရံာ်အဂ့ၢ်လၢ ပှၤလၢတသ့ၣ်ညါဝဲဒၣ်ခရံာ်သ့ၣ်တဖၣ်အအိၣ်န့ၣ်လီၤ. ယဖးယဲဒၣ်လံာ်စီဆှံတဆၢဒီး ယသ့ၣ်နီၣ်ဘၣ်က့ၤဝဲဒၣ်လၢ ပပၢ်ကၠိခိၣ်အတၢ်ကတိၤလၢမ့ၢ် သုဝဲသ့ၣ်န့ၣ် သုမ့ၢ်ဝဲဒၣ်လၢ KBTS အမဲာ်သးမ့ၢ်နီၤ. ဒ်စီၤပီလူးကွဲးဝဲဒၣ်အသိးန့ၣ်မ့ၢ်နီၤ, ပဝဲသ့ၣ်တဖၣ်န့ၣ် ပမ့ၢ်ဝဲဒၣ်လၢမ့ၢ်ကစၢ်ခရံာ်အလံာ်န့ၣ်လီၤ. ဒ်သိးပှၤကကွၢ်ပှၤဒီးပှၤကထံၣ်ဝဲဒၣ်ခရံာ်အဂီၢ်န့ၣ် ပဝဲသ့ၣ်တဖၣ်န့ၣ် အလီၢ်အိၣ်လၢပကဘၣ်နဲၣ်ဖျါဝဲဒၣ် ကစၢ်ခရံာ်အတၢ်အဲၣ် ဒီးကစၢ်ခရံာ်အတၢ်မ့ၢ်တၢ်န့ၣ်လီၤမ့ၢ်နီၤ. ပမ့ၢ်ကွၢ်က့ၤဝဲဒၣ်လၢလံာ်စီဆှံအပူၤန့ၣ် ပကထံၣ်ဘၣ်ဝဲဒၣ် စီၤပ့းတရူးအတၢ်အိၣ်မူန့ၣ်လီၤ. စီၤပ့းတရူးန့ၣ် မ့ၢ်လၢညါခီန့ၣ်ဒီး အဝဲန့ၣ်မ့ၢ်ဝဲဒၣ်လၢ ပှၤတဂၤလၢမ့ၢ်အပျံၤတၢ်သ့ တကးဒံးဘၣ် မ့ၢ်ဝဲဒၣ်ပှၤတဂၤလၢမ့ၢ်ညီဝဲဒၣ်ကစၢ်ယ့ၣ်ၡူးခရံာ်န့ၣ်လီၤ. ဘၣ်ဆၣ်သနာ်က့န့ၣ် လီၢ်ခံန့ၣ်ဒီး အဝဲန့ၣ်ကဲထီၣ်က့ၤဝဲဒၣ်လၢ ပှၤသူၣ်ဒူသးဒူတဂၤ, ဒီးကဲထီၣ်က့ၤဝဲဒၣ်လၢမ့ၢ် ပှၤလၢမ့ၢ်ခရံာ်အုၣ်အသးတဂၤအဂီၢ်န့ၣ်လီၤ. ဒီးလံာ်စီဆှံတဲအသိးန့ၣ် ကစၢ်ယ့ၣ်ၡူးခရံာ်န့ၣ် မ့ၢ်ဝဲဒၣ်လၢ ပဝဲ ကစၢ်ယ့ၣ်ၡူးခရံာ်န့ၣ် ကွဲးန့ၢ်ဝဲဒၣ်ပဝဲသ့ၣ်တဖၣ်လံာ်မ့ၢ်နီၤ. ပဝဲသ့ၣ်တဖၣ်န့ၣ် တမ့ၢ်ဝဲဒၣ်လၢပကွဲးဒၣ်ပကစၢ်ဘၣ်. ကစၢ်ယ့ၣ်ၡူးခရံာ်န့ၣ် ကွဲးန့ၢ်ဝဲဒၣ်ပှၤ တကးဒံးဘၣ် ကစၢ်ယ့ၣ်ၡူးခရံာ်န့ၣ် တကွဲးဝဲဒၣ် ဒ်သိးပကွဲးဝဲဒၣ် ball pen ကသံၣ်ထံဘၣ်မ့ၢ်နီၤ. အဝဲန့ၣ်ကွဲးဝဲဒၣ်လၢမ့ၢ် ယွၤလၢအမူဝဲတဂၤအသးအဃိန့ၣ်လီၤ. ဒီးအဃိသတးန့ၣ်ဒီး သးစီဆှံန့ၣ် နဲၣ်ပှၤဒီးသိၣ်လိပှၤန့ၣ်လီၤ. ဒီးဘှီက့ၤဝဲဒၣ်ပတၢ်အိၣ်မူန့ၣ်လီၤ. ပမ့ၢ်ကွၢ်က့ၤဝဲဒၣ်လၢမ့ၢ်ကတၢ်တဲပူၤန့ၣ် ပထံၣ်ဘၣ်ဝဲဒၣ်ဖီခံကလုာ်န့ၣ်မ့ၢ်နီၤ. ဖီခံကလုာ်စလၢာ်န့ၣ် အဝဲသ့ၣ်တဖၣ်န့ၣ် အိၣ်ဒီးအတၢ်ဟံးတၢ်လၢ်, ဒီးအိၣ်ဒီးအခီပညီလီၤတံၢ်လီၤဆဲးန့ၣ်လီၤ. ဒီးအိၣ်ဝဲဒၣ်အတၢ်ကပီၤ, ဒီးကပီၤထီၣ်ဝဲဒၣ်ဒ်သိးအလီၢ်ကျဲသနၢၣ်ဒၣ်ဝဲန့ၣ်လီၤ. ပမ့ၢ်ကွၢ်က့ၤဝဲဒၣ်ဖီကွၢ်မုၢ်န့ၣ် ပကသ့ၣ်ညါဝဲဒၣ်ခဲလၢာ်ခဲဆ့န့ၣ်လီၤ. ဖီကွၢ်မုၢ်န့ၣ် နမ့ၢ်ကွၢ်ဝဲဒၣ်န့ၣ်ဒုး အဝဲန့ၣ်ဟံးလၢ်ဒိၣ်မးလီၤ. ကပီၤဆှံဝဲဒၣ်ဟံးလၢ်ဒိၣ်မး, ဒီးအဝဲန့ၣ်မ့ၢ်ဝဲဒၣ်လၢ တၢ်သူၣ်ဒူသးဒူအပနီၣ်န့ၣ်လီၤ. ဒီးပမ့ၢ်ကွၢ်က့ၤဝဲဒၣ်ဖီကွၢ်မုၢ်န့ၣ် ဒ်သိးအဝဲကမူဝဲအဂီၢ်န့ၣ် အဝဲန့ၣ်ကွၢ်ထီၣ်ဝဲဒၣ်အမဲာ်သၣ်ဆူမူခိၣ်, ဒီးအဝဲန့ၣ်ကွၢ်ထီၣ်ဝဲဒၣ်အမဲာ်သၣ်ဆူမုၢ်အအိၣ်န့ၣ်လီၤ. ဒီးဖီအဖီဖိသ့ၣ်တဖၣ်န့ၣ်စ့ၢ်ကီး ဖးဒိၣ်ဒီးအိၣ်ဒီးအတၢ်ဟံးတၢ်လၢ်န့ၣ်လီၤ. ဒီးပမ့ၢ်ကွၢ်ဝဲဒၣ်တဘီန့ၣ်ဒုး ထုးန့ၢ်ဝဲဒၣ်ပသးနီၤ, မ့ၢ်ဝဲဒၣ်လၢအိၣ်ဖီဝဲအံၤန့ၣ် ဟံးလၢ်ဒိၣ် ဟံးလၢ်ဒိၣ်မးလဲၣ်နီၤ, ထုးန့ၢ်ဝဲဒၣ်ပသးဒီး ပအဲၣ်ဝဲဒၣ်ဒိၣ်မးန့ၣ်လီၤ. ပဝဲနၤယၤသ့ၣ်တဖၣ်န့ၣ်စ့ၢ်ကီးန့ၣ် တနီၤနီၤန့ၣ်ဒီး ပကလီၤဂာ်ဒ်သိးဝဲဒၣ်ဖီကွၢ်မုၢ်န့ၣ်လီၤ. ပကအိၣ်ဒီးပတၢ်သူၣ်ဒူသးဒူ, ဒီးပကအိၣ်ဒီးပတၢ်သူၣ်ခုသးခု, ဒီးတကးဒံးဘၣ်မ့ၢ်နီၤ တနီၤနီၤန့ၣ်အိၣ်ဒီးတၢ်လၢ်လၢမ့ၢ်မၤသးခုပှၤသ့န့ၣ်လီၤ. တၢ်ဒိၣ်ကတၢၢ်န့ၣ် ပအိၣ်ဒီးဝဲဒၣ်လၢ တၢ်မၤသးခုစ့ၢ်ကီးကစၢ်ယွၤအသးန့ၣ်လီၤ. ပမ့ၢ်ကွၢ်က့ၤဝဲဒၣ်စီၤပီလူးအတၢ်အိၣ်မူပူၤစ့ၢ်ကီး, စီၤပီလူးန့ၣ်မ့ၢ်ဝဲဒၣ်ပှၤတဂၤလၢမ့ၢ် လၢညါခီန့ၣ်မ့ၢ်ဝဲဒၣ်ပှၤတဂၤလၢမ့ၢ်မၤသံမၤဝီ ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး အလီၢ်ခံန့ၣ် အဝဲန့ၣ်စံၣ်ကဲထီၣ်က့ၤဝဲဒၣ်လၢ ပှၤမၤတၢ်သးခုကစီၣ်အတၢ်မၤတဂၤန့ၣ်လီၤ. ဒီးအဝဲန့ၣ်ဟးစံၣ်တဲၤတဲလီၤတၢ်, ဒီးကွဲးဝဲဒၣ်လံာ်ပရၢသ့ၣ်တဖၣ်, ဒီးကွၢ်ထီၣ်ဝဲဒၣ်တၢ်ဆူကစၢ်ယွၤအအိၣ်န့ၣ်လီၤ. အဝဲန့ၣ်လီၤဘၣ်လၢခံန့ၣ် အဝဲန့ၣ်လီၤဘၣ်ဝဲဒၣ်လၢဃိာ်ပူၤဘၣ်ဆၣ်သနာ်က့န့ၣ်ဒီး တဆိကတီၢ်ဝဲဒၣ်လၢမ့ၢ်တၢ်ကွၢ်ထီၣ်ဆူကစၢ်ယွၤအအိၣ်ဘၣ်ဒီး ဒ်ဖီကွၢ်မုၢ်အသိးန့ၣ် အဝဲန့ၣ်ကွၢ်ထီၣ်ဆူကစၢ်ယွၤအအိၣ်ဒီး အဝဲန့ၣ်ဟ့ၣ်လီၤအးလီၤအတၢ်အိၣ်မူလၢကစၢ်ယွၤအအိၣ်န့ၣ်လီၤ. ဒီးစူၢ်ဝဲဒၣ်တၢ်သးခုကစီၣ်လၢတၢ်သူၣ်ခုသးခုအပူၤန့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. ဖီကွၢ်မုၢ်န့ၣ် မ့ၢ်ဝဲဒၣ်လၢဖီလၢသူၣ်ဒူသးဒူ ဖီလၢမ့ၢ်အကွၢ်ထီၣ်ဝဲဒၣ်ကစၢ်ယွၤအသိးန့ၣ် ပဝဲသ့ၣ်တဖၣ်စ့ၢ်ကီးန့ၣ် ပကကွၢ်ထီၣ်ဝဲဒၣ်လၢကစၢ်ယွၤအအိၣ် လၢပတၢ်အိၣ်မူပူၤစ့ၢ်ကီး ပကမ့ၢ်ဝဲဒၣ်လံာ်တဘ့ၣ်လၢမ့ၢ်ပှၤဖးအီၤဒီးကကဲထီၣ်တၢ်ကပီၤန့ၣ်တက့ၢ်. ဒီးဖီသီတဖီန့ၣ် မ့ၢ်ဝဲဒၣ်လၢဖီသ့ၣ်ခံန့ၣ်လီၤ. ပမ့ၢ်တဲဖီသ့ၣ်ခံန့ၣ် ပမ့ၢ်ကွၢ်လၢပမဲာ်ညါန့ၣ်စ့ၢ်ကီး ပကထံၣ်ဘၣ်ဝဲဒၣ်ဖီသ့ၣ်ခံန့ၣ်အိၣ်ဝဲဒၣ်အါမးန့ၣ်လီၤ. အဝဲန့ၣ်စ့ၢ်ကီး အဖီဖိသ့ၣ်တဖၣ်န့ၣ် တဒိၣ်ဒ်သိးဖီကွၢ်မုၢ်ဘၣ်. အဖီဖိန့ၣ်အိၣ်ဝဲဒၣ်ဆံးဆံးဖိလီၤ. ဘၣ်ဆၣ်သနာ်က့န့ၣ်ဒုး အဝဲန့ၣ်အိၣ်ဒီးအတၢ်ဟံးတၢ်လၢ်န့ၣ် ပမ့ၢ်ကွၢ်ဝဲဒၣ်လၢပမဲာ်ညါန့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. ဒီးအဝဲန့ၣ် ဖီသ့ၣ်ခံန့ၣ်မ့ၢ်ဝဲဒၣ်လၢတၢ်ဘှ့ၣ်တၢ်ဘှီၣ်အပနီၣ်န့ၣ်လီၤ. အဝဲန့ၣ်အိၣ်ဝဲဒၣ်လၢသ့ၣ်ခံ ဒီး တဘျီတခီၣ်န့ၣ်ဒုး ပှၤမ့ၢ်တကွၢ်လၢအဖီခိၣ်န့ၣ် ပှၤတထံၣ်အီၤဘၣ်နီၤ. ဘၣ်ဆၣ်သနာ်က့န့ၣ်ဒီး အဝဲန့ၣ်အိၣ်ဒီးအတၢ်မ့ၢ်တၢ် အိၣ်ဝဲဒၣ်ဘၣ်ဘၣ်ဘီၣ်ဖိ ဒီးအိၣ်ဝဲဒၣ်အတၢ်ခံးတၢ်လၤဖိန့ၣ်လီၤ. ပဝဲနၤယၤသ့ၣ်တဖၣ်န့ၣ်စ့ၢ်ကီးန့ၣ် တဘျီတခီၣ်န့ၣ်ဒုး ပကလီၤဂာ်ဒ်သိးဖီသ့ၣ်ခံဖိတဖၣ်န့ၣ်လီၤ. ဒီးတနီၤနီၤန့ၣ် ပဝဲသ့ၣ်တဖၣ်န့ၣ် ပတၢ်မ့ၢ်တၢ်န့ၣ် ပအိၣ်ဝဲဒၣ်ကစုဒုဖိလီၤ. ဒီးဒ်ပတၢ်လၢ်ဖိအိၣ်အသိးန့ၣ် ပစိာ်ဝဲဒၣ်တၢ်သးခုကစီၣ်ဘၣ်ဘၣ်ဘီၣ်ဘီၣ်န့ၣ်လီၤ. လၢပလီၢ်ပကျဲပသနၢၣ်ဒၣ်ဝဲန့ၣ် တဘျီတခီၣ်န့ၣ် ပှၤတသ့ၣ်ညါအီၤဘၣ်. ဘၣ်ဆၣ်သနာ်က့န့ၣ်ဒီး ပစိာ်ဝဲဒၣ်ကစၢ်ယွၤတၢ်သးခုကစီၣ်တၢ်မၤန့ၣ်လီၤ. လၢလံာ်စီဆှံညါပူၤစ့ၢ်ကီးန့ၣ်ဒီး ပမ့ၢ်ကွၢ်က့ၤဝဲဒၣ်လၢ နီၢ်ရူၤသးအတၢ်အိၣ်မူန့ၣ်ဒီး ပသ့ၣ်ညါဘၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ် အိၣ်ပှဲၤဝဲဒၣ်လၢတၢ်မုာ်တၢ်ခုၣ်န့ၣ်လီၤ. ပသ့ၣ်ညါဘၣ်အီၤအဂ့ၢ် လီၤလီၤတံၢ်ဒီးဆဲးန့ၣ်လီၤ. အဝဲန့ၣ် တမ့ၢ်လၢပှၤတဂၤလၢမ့ၢ်ဟးစံၣ်တဲၤတဲလီၤတၢ်ဘၣ်ဒီး ဘၣ်ဆၣ်သနာ်က့န့ၣ်ဒီး အဝဲန့ၣ်အိၣ်ဝဲဒၣ်လၢမ့ၢ်တၢ်သးတီဒီးကစၢ်ယွၤ, ဒီးအဝဲန့ၣ်မ့ၢ်ဝဲဒၣ်လၢမ့ၢ်ပှၤလၢအအဲၣ်ယွၤတဂၤ, ဒီးတကးဒံးဘၣ် အဝဲန့ၣ်သးတီဒီးအကလုၢ်အဃိသတးန့ၣ်ဒီး ဆီတလဲကွံာ်ဝဲဒၣ်လၢအတၢ်အိၣ်မူ, ဆီတလဲကွံာ်ဝဲဒၣ်လၢမ့ၢ်တၢ်စံၣ်စိၤတဲစိၤသ့ၣ်တဖၣ်န့ၣ် ပကသ့ၣ်ညါဘၣ်အီၤန့ၣ်လီၤ. အဝဲအတၢ်အိၣ်မူပူၤန့ၣ် ခီဖျိဝဲဒၣ်လၢ အိၣ်ဒီးတၢ်စူၢ်တၢ်နာ်အဂၢၢ်အကျၢၤအဃိသတးန့ၣ်ဒီး ဟ့ၣ်လီၤအသးလၢမ့ၢ်အပှၤကလုာ်အဂီၢ်, ဒီးဟ့ၣ်လီၤအသးလၢအပှၤကလုာ်အဂီၢ် လီၤဂာ်ဒ်သိးဖီသ့ၣ်ခံဖိသ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီး ပဝဲနၤယၤသ့ၣ်တဖၣ်န့ၣ်စ့ၢ်ကီးန့ၣ် ပကမ့ၢ်လၢဖီကွၢ်မုၢ်မ့ၢ်ဂ့ၤ, လၢဖီသ့ၣ်ခံမ့ၢ်ဂ့ၤ, မ်ပကမ့ၢ်ဖီဖိသ့ၣ်တဖၣ်လၢမ့ၢ်ဟ့ၣ်ဂံၢ်ဟ့ၣ်ဘါပှၤဒီး မ်ပကမ့ၢ်လံာ်ပရၢသ့ၣ်တဖၣ်လၢမ့ၢ်ပှၤမ့ၢ်ကွၢ်ပှၤဒီး ကဆှၢပှၤဆူကစၢ်ယ့ၣ်ၡူးခရံာ်အအိၣ်န့ၣ်တက့ၢ်. ဒီးတၢ်နီၤဖးခံဘီတဘီန့ၣ် မ့ၢ်ဝဲဒၣ်လၢ ခီဖျိဝဲဒၣ်လၢပဝဲသ့ၣ်တဖၣ် ပမ့ၢ်ဝဲဒၣ်လံာ်ပရၢသ့ၣ်တဖၣ်အဃိသတးန့ၣ်ဒီး ပှၤကဖးပှၤတၢ်မနုၤလဲၣ်. ပှၤကဖးဝဲဒၣ်ပတၢ်အိၣ်မူန့ၣ်တၢ်မနုၤလဲၣ်. ဒ်စီၤပီလူးတဲဝဲဒၣ်အသိးန့ၣ် ပမ့ၢ်ဝဲဒၣ်လၢလံာ်တဘ့ၣ်အဃိသတးန့ၣ်ဒီး ပှၤကိးဂၤဒဲးန့ၣ် ပှၤကကွၢ်ပှၤ ဒီးပှၤကဖးပှၤန့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူန့ၣ် ကမ့ၢ်လံာ်ဒ်လဲၣ်တကလုာ်လဲၣ်. ကမ့ၢ်လံာ်ဒ်လဲၣ်တကလုာ်လဲၣ်. ကမ့ၢ်လံာ်လၢနကကွဲးဒၣ်နကစၢ်ဂၤ, မ့တမ့ၢ်န့ၣ်ဒုး ကမ့ၢ်လံာ်လၢကစၢ်ယွၤကွဲးန့ၢ်နၤဂၤဘၣ်နီၤ. ပနီၢ်ကစၢ်ဒၣ်ဝဲန့ၣ် တဘျီတခီၣ်န့ၣ်ဒုး ပကွၢ်ထံၣ်ဆံးလီၤက့ၤပသးဘၣ်နီၤ. ပမ့ၢ်ကဲထီၣ်ခိၣ်နၢ်မး ပစံၣ်တဲၤတဲလီၤတၢ်သ့ ပဆိကမိၣ်သ့ဝဲဒၣ်ဒ်န့ၣ်ဘၣ်နီၤ. ဘၣ်ဆၣ်သနာ်က့န့ၣ် တမ့ၢ်လၢပစံၣ်တဲၤတဲလီၤတၢ်မး ပကဲထီၣ်ဝဲဒၣ်လံာ်ပရၢ လၢမ့ၢ်ဆှၢပှၤဆူကစၢ်ယွၤအအိၣ်တမ့ၢ်ဘၣ်. ခီဖျိဝဲဒၣ်လၢမ့ၢ်ပတၢ်အိၣ်မူအဃိသတးန့ၣ်ဒီးမ့ၢ်နီၤ, ပတၢ်အိၣ်မူန့ၣ်မ့ၢ်ဝဲဒၣ်လၢမ့ၢ်လံာ်တၢ်စံၣ်တဲၤတဲလီၤတဘ့ၣ်န့ၣ်လီၤ. ပတၢ်အိၣ်မူန့ၣ်မ့ၢ်ဝဲဒၣ်လၢလံာ်ပရၢဆှၢပှၤဆူကစၢ်ယွၤအအိၣ်တဘ့ၣ်န့ၣ်လီၤ. အဃိသတးန့ၣ်ဒီး ပမ့ၢ်ကွၢ်က့ၤဝဲဒၣ်လၢလံာ်စီဆှံညါပူၤန့ၣ် ပကထံၣ်ဘၣ်ဝဲဒၣ် စီၤယိၤသးအတၢ်အိၣ်မူန့ၣ်လီၤ. 1 မိၤၡ့အဆၢဒိၣ် 41 ညါပူၤန့ၣ် ပဖးဒီး ပကသ့ၣ်ညါအီၤဘၣ်ဝဲဒၣ်လၢ စီၤယိၤသးအတၢ်အိၣ်မူန့ၣ်လီၤ. စီၤယိၤသးန့ၣ် မ့ၢ်ဝဲဒၣ်လၢမ့ၢ် ပှၤတဂၤလၢမ့ၢ်အဲၣ်ကစၢ်ယွၤန့ၣ် ပသ့ၣ်ညါဘၣ်အီၤ, ဒီးခီဖျိဝဲဒၣ်လၢအဲၣ်ကစၢ်ယွၤအဃိသတးန့ၣ်ဒီး လၢအဝဲၢ်သ့ၣ်တဖၣ်န့ၣ် အဝဲၢ်သ့ၣ်တဖၣ်န့ၣ် တအဲၣ်အီၤဘၣ်နီၤ. လီၢ်ခံကတၢၢ်န့ၣ် အဝဲန့ၣ်ဘၣ်လီၢ်ဘၣ်ဝဲဒၣ်လၢဃိာ်ပူၤနီၤ. အဝဲန့ၣ်ဘၣ်အိၣ်ဒီးဃိာ်ပူၤန့ၣ် ဘၣ်ဆၣ်သနာ်က့န့ၣ် အဝဲန့ၣ် တသူၣ်အုးသးအုးဘၣ်ဘၣ်နီၤ. ခီဖျိဝဲဒၣ်လၢအဖးန့ၢ်ဝဲဒၣ်လၢစီၤပၤအတၢ်မံမီၢ်အခီပညီအဃိသတးန့ၣ်ဒီး အဝဲန့ၣ်ထူၣ်ဖျဲးကွံာ်ဝဲဒၣ်လၢမ့ၢ် ထူၣ်ဖျဲးကွံာ်ဝဲဒၣ် ဒီးကဲထီၣ်က့ၤဝဲဒၣ်လၢမ့ၢ် ပှၤဘၣ်တၢ်ဃုထၢအီၤက့ၤ ဒ်သိးပဒိၣ်ဖးဒိၣ်တဂၤလၢမ့ၢ်ကီၢ်အဲၤကူပတူးပူၤဒီဘ့ၣ်အဖီခိၣ်န့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. အဝဲန့ၣ်နာ်ဝဲဒၣ်ကစၢ်ယွၤလၢမ့ၢ် ကစၢ်ယွၤအိၣ်ဒီးအီၤ အဃိသတးန့ၣ်ဒီး ပှၤကွၢ်အတၢ်အိၣ်မူဒီး ပှၤထံၣ်ဘၣ်ဝဲဒၣ် ကစၢ်ယွၤအသးတီန့ၣ်လီၤ. ပမ့ၢ်ကွၢ်က့ၤဝဲဒၣ်လၢ လံာ်ဝဲအံၤန့ၣ်ဘၣ်နီၤ, ပဝဲသ့ၣ်တဖၣ်န့ၣ် ပမ့ၢ်ဝဲဒၣ်ဖီသ့ၣ်ခံမ့ၢ်ဂ့ၤ ဖီကွၢ်မုၢ်မ့ၢ်ဂ့ၤဘၣ်နီၤ, ကစၢ်ယွၤန့ၣ်အိၣ်ဒီးပှၤန့ၣ်လီၤ. ပတၢ်မ့ၢ်တၢ်သ့ၣ်တဖၣ်န့ၣ်စ့ၢ်ကီး တဒ်သိးလိာ်အသးဘၣ်. တနီၤနီၤန့ၣ် ဒ်သိးကစၢ်ယွၤဟ့ၣ်ဝဲဒၣ်တၢ်လၢ်ဖိအိၣ်အသိးန့ၣ် ပာ်ဖျါဝဲဒၣ်အိၣ်, တနီၤနီၤန့ၣ် တပာ်ဖျါဝဲဒၣ်အိၣ်စ့ၢ်ကီးန့ၣ်လီၤဘၣ်နီၤ. ဘၣ်ဆၣ်သနာ်က့န့ၣ်ဒုး ပမၤဝဲဒၣ်ကစၢ်ယွၤတၢ်ဖံးတၢ်မၤဘၣ်ဘၣ်ဘီၣ်ဘီၣ်န့ၣ် ပတသ့ၣ်ညါလီၤပသးဘၣ်ဘၣ်နီၤ. ပတၢ်အိၣ်မူန့ၣ်မ့ၢ်ဝဲဒၣ်လၢမ့ၢ် လံာ်ပရၢတဘ့ၣ်လီၤ. ဒီးပဝဲနၤယၤသ့ၣ်တဖၣ်န့ၣ် အခဲအံၤန့ၣ်စ့ၢ်ကီး ပဟဲဒီးမၤလိတၢ်အဆၢကတီၢ်အဃိသတးန့ၣ်ဒီး ပမ့ၢ်ဝဲဒၣ်လံာ်တဘ့ၣ်လၢမ့ၢ်ကွဲးဝဲဒၣ်အဖၢမုၢ်ဒ်န့ၣ်လီၤဘၣ်နီၤ. တမ့ၢ်ဝဲဒၣ်လံာ်လၢကတၢၢ်တဘ့ၣ်ဒံးဘၣ်. ဒီးဒ်စီၤပီလူးတဲဝဲဒၣ်အသိးန့ၣ်ဒီး အိၣ်ကွဲးအသးလၢကသံၣ်ထံတမ့ၢ်ဘၣ်. မ့ၢ်ဝဲဒၣ်လၢပကမၤဝဲဒၣ်ကစၢ်ယွၤတၢ်သးခုကစီၣ်အတၢ်မၤအဃိသတးန့ၣ်ဒီး ပဟဲဒီးပကတဲာ်ကတီၤပသးန့ၣ် ကစၢ်ယွၤန့ၣ် ကွဲးန့ၢ်ဝဲဒၣ်ပသးဘၣ်နီၤ. ကွဲးန့ၢ်ဝဲဒၣ်ပသး ဒီးကစၢ်ယွၤန့ၣ် ကွဲးန့ၢ်ဝဲဒၣ်လၢမ့ၢ် ဒ်သိးကစၢ်ယွၤသးစီဆှံဘၣ်နီၤ. အဃိသတးန့ၣ်ဒီး ပဝဲသ့ၣ်တဖၣ်န့ၣ် အလီၢ်အိၣ်လၢပကဘၣ်ပျဲသးမုာ်စီဆှံလၢကကွဲးန့ၢ်ပှၤပလံာ်န့ၣ်လီၤ. ယိၤဟၣ်အဆၢဒိၣ် 1 အပူၤန့ၣ် ပထံၣ်ဘၣ်ဝဲဒၣ်လၢ လၢထံလၢသီန့ၣ် တၢ်ကလုၢ်အိၣ်ဝဲ, ဒီးတၢ်ကလုၢ်န့ၣ်အိၣ်ဝဲဒီးယွၤ, ဒီးတၢ်ကလုၢ်န့ၣ်မ့ၢ်ယွၤလီၤ. ဒီးအဆၢဖိ 14 န့ၣ် ပမ့ၢ်ဆဲးဖးန့ၣ် ပကထံၣ်ဘၣ်ဝဲဒၣ်လၢ တၢ်ကလုၢ်န့ၣ်ကဲထီၣ်လၢတၢ်ညၣ်, ဒီးလၢပှဲၤဒီးတၢ်ဘျုးတၢ်ဖှိၣ်, ဒီးတၢ်မ့ၢ်တၢ်တီ, ဒီးအိၣ်ဝဲလၢပကျါ, ဒီးပထံၣ်ဘၣ်လၢအလၤကပီၤ လီၤဂာ်ဒ်သိးပၢ်ဖိခွါတဂၤဃီအလၤကပီၤလီၤ. အဃိသတးန့ၣ်ဒီး ပတၢ်အိၣ်မူန့ၣ်မ့ၢ်ဝဲဒၣ်လၢ ပှၤကညီအတၢ်ကပီၤန့ၣ်လီၤ. မးသဲအဆၢဒိၣ် 28 အဆၢဖိ 19, 20 န့ၣ် တဲဝဲဒၣ်အသိးန့ၣ် ပဝဲသ့ၣ်တဖၣ်န့ၣ် ပတၢ်ဖံးတၢ်မၤန့ၣ်မ့ၢ်ဝဲဒၣ်လၢ ပကဘၣ်လဲၤဒုးကဲထီၣ် ပှၤကလုာ်သ့ၣ်တဖၣ်လၢကစၢ်ခရံာ်အပျဲၢ်အဘီၣ်န့ၣ်လီၤ. ဒ်သိးပကလဲၤဒုးကဲထီၣ်ပှၤသ့ၣ်တဖၣ်လၢကစၢ်ခရံာ်အပျဲၢ်အဘီၣ်အဂီၢ်န့ၣ် ပှၤကကွၢ်ဝဲဒၣ်ပတၢ်အိၣ်မူန့ၣ်လီၤ. ပှၤကဖးဝဲဒၣ်ပတၢ်အိၣ်မူန့ၣ်လီၤ. ပတၢ်အိၣ်မူန့ၣ် ပှၤကကွၢ်ဝဲဒၣ် ပှၤကဖးဝဲဒၣ်ဒီး ပှၤကထံၣ်အီၤဘၣ်ဝဲဒၣ်လၢကစၢ်ယ့ၣ်ၡူးခရံာ်အတၢ်မ့ၢ်တၢ်အဂီၢ်န့ၣ် ပဝဲသ့ၣ်တဖၣ်န့ၣ် အလီၢ်အိၣ်လၢပကဘၣ်ကဲဝဲဒၣ်ဒိဂ့ၤတဲဘၣ်န့ၣ်လီၤ. အဃိသတးန့ၣ်ဒီး ဒ်သိး 1 တံၤမသ့း အဆၢဒိၣ် 4 အဆၢဖိ 11 တုၤလၢ 12 ညါပူၤန့ၣ် ပာ်ဖျါဝဲဒၣ်အသိးန့ၣ် လၢပတၢ်စံးတၢ်ကတိၤပူၤမ့ၢ်ဂ့ၤ, လၢပတၢ်ဖံးတၢ်မၤအပူၤမ့ၢ်ဂ့ၤ, လၢပတၢ်အဲၣ်တၢ်ကွံအပူၤမ့ၢ်ဂ့ၤ, လၢပတၢ်စူၢ်တၢ်နာ်ဒီးတၢ်စီဆှံအပူၤမ့ၢ်ဂ့ၤ, ပဝဲသ့ၣ်တဖၣ်န့ၣ် ပဘၣ်မၤလိာ်ဒီးပသးဒီး ပဘၣ်သိၣ်လိလီၤက့ၤပသးန့ၣ်လီၤ. အဃိသတးန့ၣ်ဒီး ဂီၤဒီးဆၢကတီၢ်ညါအံၤန့ၣ် တၢ်ကစီၣ်ဖိန့ၣ် မ့ၢ်ဝဲဒၣ်လၢမ့ၢ်ဒုးသ့ၣ်နီၣ်လီၤက့ၤပသးလၢ ပဝဲသ့ၣ်တဖၣ်န့ၣ် ပမ့ၢ်ဝဲဒၣ်လၢမ့ၢ်လံာ်ပရၢတဘ့ၣ်န့ၣ်လီၤ. ဒီးပမ့ၢ်ဝဲဒၣ်လံာ်ပရၢလီၤဆီတဘ့ၣ်လၢမ့ၢ် ဆှၢက့ၤပှၤဆူကစၢ်ယွၤအအိၣ်တဘ့ၣ်အဃိသတးန့ၣ်ဒီး ပလံာ်ပရၢတဘ့ၣ်အံၤန့ၣ် ကကဲထီၣ်ဝဲဒၣ်လံာ်ပရၢတဘ့ၣ်လၢကကဲဘျုးဝဲဒၣ်ပှၤအဂီၢ်န့ၣ် အလီၢ်အိၣ်လၢပကဘၣ်ဆိကမိၣ်လီၤက့ၤပသးန့ၣ်လီၤ. မ်ပဝဲသ့ၣ်တဖၣ်န့ၣ် ပကမ့ၢ်လၢလံာ်လၢအမူဝဲ, ဒီးပကမ့ၢ်လံာ်လၢအကပီၤထီၣ်ဝဲဒီးဆှၢပှၤဆူကစၢ်ယ့ၣ်ၡူးခရံာ်အအိၣ်န့ၣ်တက့ၢ်. မ်ယွၤဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤပဝဲကိးဒံနီၢ်ဂၤဒဲးတက့ၢ်.